ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါအံၤ ဟဲတဲပၠးက့ၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီး လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. တၢ်ဂ့ၢ်တၢ်ကျိၤဒီး ပသ့ၣ်ညါလၢ တချုးလၢပကလဲၤလၢတၢ်ကစီၣ်ဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤ အဝဲတၢ်ကစီၣ်ခိၣ်တီတၢထံၣ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. BGF သုးခိၣ်လၢအမ့ၢ်ဝဲဒၣ်ဟီၣ်ကဝီၤခံဒံးယၤခိၣ်သုးခိၣ်လၢအမ့ၢ်ဝဲပိာ်တ့ၢ်ဝ့န့ၣ် တဲဝဲဒၣ်မ့ၢ်နီၤ ဘၣ်တၢ်သံကွၢ်လၢ ဧရာဝတီ တၢ်ကစီၣ်ဒီး အဝဲတၢ်သံကွၢ်က့ၤတၢ်ဂ့ၢ်တၢ်ကျိၤန့ၣ် တၢ်တဲဝဲဒၣ်လၢ ဘၣ်ဃးဒီးဟီၣ်ခိၣ်ဒီဖျၢၣ်မ့ၢ်ဂ့ၤ အဝဲတၢ်ကရၢကရိလၢထံဂုၤကီၢ်ဂၤသ့ၣ်တဖၣ်လၢကဟံးထီၣ်ဖီၣ်ထီၣ်ဝဲဒၣ်အဝဲသ့ၣ်ဂ့ၢ်ဝီမ့ၢ်ဂ့ၤ, ကဟံးထီၣ်အဝဲသ့ၣ်တၢ်မူးတၢ်ရၢ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တကိၢ်တဂီၤဝဲဘၣ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါ ဒီးတချုးလၢပကလဲၤတၢ်ကစီၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤမဟါလၢတၢ်ဒုးဒုးကဲထီၣ်သးမ့ၢ်နီၤ, ကဲထီၣ်သးဒီးပသ့ၣ်ညါဖဲ အဝဲဒၣ် ဖဲတီနီၢ်ကစၢၢ်တၢ်လူၢ်ခီၣ်ထံး ဖဲပသ့ၣ်ညါလၢ တၢ်မၤဝဲဒၣ်လၢညါ KNU မၤဝဲဒၣ်မုၢ် အဝဲဒၣ်ဘုၣ်အီၣ်ဘုၣ်အီနီၤ, ဘုၣ် အဝဲပတဲဘုၣ်ဖျးဝဲၤကျိၤမ့ၢ်နီၤ, တၢ်ဘုၣ်တၢ်ဖျးဝဲၤကျိၤ ခီပညီလၢအဝဲမံမံဟီၣ်ကဝီၤဖဲန့ၣ်န့ၣ် သုးမီၤစိရိၤပှၤထီၣ်ဖဲန့ၣ် ပှၤခးဖဲန့ၣ်ဒုး တၢ်သံတၢ်ဘၣ်ဒိအိၣ်ဝဲတဆံးတက့ၢ်လီၤမ့ၢ်နီၤ, အိၣ်ဝဲစ့ၢ်ကီးဒီးတၢ်လီၢ်အဂၤသ့ၣ်တဖၣ်စ့ၢ်ကီး တၢ်ဒုးတၢ်ယၤဒုးအိၣ်ဝဲစ့ၢ်ကီးလီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးလၢတဟါတနံၤလၢယတဲပၠးဝဲဒၣ်လၢကၠဲၣ်ထိၣ်န့ၣ် ကီၢ်ပယီၤသုးခိၣ် ပှၤဘၣ်မူဘၣ်ဒါယၤအံၤမူတဂၤန့ၣ် ဘၣ်တၢ်လဲၤခးသံအီၤဝံၤလီၢ်ခံန့ၣ် မီၤစိရိၤတကပၤနာ်က့ က့ၤဖီၣ်ကဒါဝဲဒၣ်ကမျၢၢ်တဂၤစ့ၢ်ကီးမ့ၢ်နီၤ, လၢသုးက့တၢဟီၣ်ကဝီၤပူၤတၢ်ဂ့ၢ်တခါစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤလံအဃိဒီး ပကလဲၤဝဲဒၣ်လၢတၢ်ဂ့ၢ်လၢပကတဲပၠးဒီပုၢ်ဒီဝဲၢ်တနံၤညါမ့ၢ်နီၤ. တၢ်ဂ့ၢ်ခိၣ်တီဒ်န့ၣ် ဒ်တဲတ့ၢ်အသိးလီၤမ့ၢ်နီၤ, BGF လၢအမ့ၢ်ဝဲ KNA ဟီၣ်ကဝီၤခံ အဒုးယၤခိၣ်သုးခိၣ်စီၤတ့ၢ်ဝ့စံးဝဲဒၣ် ဧရာဝတီတၢ်ကစီၣ်သံကွၢ်မ့ၢ်နီၤ, ထံဂုၤကီၢ်ဂၤ ကဟံးန့ၢ်ပှၤရ့ ကဟံးန့ၢ်ပှၤဂ့ၢ် ကဟံးန့ၢ်ပှၤအဂ့ၢ်အဝီနာ်က့ ပတကိၢ်တဂီၤဘၣ်နီၤ, တကိၢ်တဂီၤဘၣ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အီၤဒ်န့ၣ် အဝဲန့ၣ် အဝဲဟဲဝဲလၢ ဧရာဝတီ အတၢ်ကွဲးခဲလၢာ်လီၤ. ဖဲန့ၣ်ဒီးယအတၢ်သံကွၢ်တၢ်စံးဆၢဖဲန့ၣ် ဘၣ်တၢ်ကွဲးလီၤက့ၤဝဲဒီး ယကကျိးထံန့ၣ် ဒီပုၢ်ဒီဝဲၢ်လီၤ. ကလီၤပလိာ်သးဒီးကစၢ်တဲဝဲမဟါကဒုတနီၤ သနာ်က့အဝဲတဖၣ်ဒီးကလဲၤကၢတလၢာ်မ့ၢ်နီၤ. အဃိပကကနၣ်သကိးဒီးအဝဲဒၣ်ပက ယကတဲဒ်အဝဲတဲဝဲအသိးလီၤမ့ၢ်နီၤ. အဝဲလၢအဝဲတဲဝဲခီဖျိဘၣ်တၢ်ကွဲးလီၤက့ၤဝဲမ့ၢ်နီၤ. တၢ်ဂ့ၢ်တၢ်ကျိၤဒ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 24 သီ 2024 အနံၤ ကညီသုးပၢၤကီၢ်ဆၢလၢအဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် BGF ဆီတလဲက့ၤအသးတစိၢ်တလီၢ်လၢအမ့ၢ်ဝဲဒၣ် ကိးလီၤက့ၤသးလၢ KNA အံၤန့ၣ် ဒီးသုးမီၤစိရိၤတၢ်မၤသကိးဘၣ်ဃးဝဲဒၣ်ဒီးတၢ်မၤထလၢက့ၤ ထံကီၢ်တၢ်သိၣ်တၢ်သီ တၢ်မၤလၢအတဖိးမံသဲစးဒီး တၢ်မၤလိာ်မၤဃီၤမၤညီအီၣ်တၢ်လၢဘၣ်တၢ်ကိး ကြားဖြတ်လုပ်ငန်း နီၤ, တၢ်မၤလိာ်မၤဃီၤမၤညီအီၣ်တၢ် ကြားဖြတ်လုပ်ငန်း တၢ်မၤဒ်အံၤန့ၣ် မ့ၢ်တၢ်ကူၣ်လဲၤမၤကၤပှၤကညီ တၢ်တၤကျိၣ်တၤစ့တၢ်ဖံးတၢ်မၤ တၢ်ထုးထီၣ်ဆါကသံၣ်မူၤဘှီး, မၤသံခူသူၣ်ပှၤသးသမူ, ဟးလံၣ်အီၣ်လီတၢ်လၢ online ပူၤ, တၢ်သူတၢ်စုဆူၣ်ခီၣ်တကးလၢပှၤကလုာ်ဒီးထံဖိကီၢ်ဖိအဖီခိၣ်, ဒီးတၢ်ဂ့ၢ်အါမံၤအဖီခိၣ်တဖၣ်အံၤန့ၣ် သုးမီၤစိရိၤဒီး BGF KNA တဖၣ် စဲးမၤဝဲရုၢ်ရုၢ်ဒီး ဂုာ်ကျဲးစၢးမၤဒိၣ်ထီၣ်ထီထီၣ်ဝဲဒၣ်တၢ်ဂ့ၢ်အံၤန့ၣ် တၢ်ဂ့ၢ်အရ့ဒိၣ်လၢတၢ်ကဘၣ်ပတုာ်ကွံာ် ဒီးဟံးထီၣ်ဖီၣ်ထီၣ်အဝဲသ့ၣ်ဂ့ၢ်ဝီ, ကပတုာ်ကွံာ်ဝဲ, ကပတုာ်ကွံာ်အဝဲသ့ၣ်မုၢ်ကျိၤဝဲၤကွာ် ကဒီၣ်တဲာ်မုၢ်ကျိၤဝဲၤကွာ်ကန့ၢ်န့ၣ် Justice of Myanmar ဃ့ထီၣ်ဝဲဒၣ်လၢထံဂုၤကီၢ်ဂၤ ပှၤဘၣ်မူဘၣ်ဒါဖဲစးသီအတီၢ်ပူၤန့ၣ် ပာ်ဖျါထီၣ်ဝဲလၢလံာ်ပာ်ဖျါပူၤန့ၣ်လီၤ. တချုးဒံးလၢ Justice of Myanmar from Myanmar ဃ့ထီၣ်ပာ်ဖျါထီၣ်ဒံးဘၣ်အခါန့ၣ် ဖဲလါအ့ဖြ့ၣ်အပူၤ ကီၢ်အမဲရကၤ USIP ပာ်ဖျါထီၣ်တ့ၢ်ဝဲ ပှၤလၢအမၤကမၣ်ဟီၣ်ခိၣ်ဒီဖျၢၣ်ကိးမ့ၢ် တၢ်မၤလိာ်မၤဃီၤ တၢ်ဖံးတၢ်မၤလၢအဘၣ်ဃးဒီး ကြားဖြတ် တၢ်မၤတဖၣ်မ့ၢ်ဝဲဒၣ် BGF အခိၣ်အနၢ်လၢပၣ်ဃုာ်ဒ်အမ့ၢ်ဝဲဒၣ် မီၤဆ့သူၤ, မီၢ်သိး, မီၤတ့ၤဝ့ တဖၣ်ဒီး တၢ်ဂုာ်ဒီး အဝဲ တရူးလၢအဟဲမၤတၢ်ဖဲန့ၣ်တဖၣ် အဝဲသ့ၣ်ဆီၣ်ထွဲမၤစၢၤ ဟ့ၣ်ဂံၢ်ဟ့ၣ်ဘါလိာ်အသးခံခီခံကပၤလၢာ်ဒီး လၢတၢ်ထုးထီၣ်ပာ်ဖျါလံာ်တၢ်ရၤလီၤတဖၣ်အဖီခိၣ် BGF ဟီၣ်ကဝီၤခံဒုးယၤခိၣ်စီၤတ့ၤဝ့ ဧရာဝတီတၢ်ကစီၣ်ကိးသံကွၢ်အီၤဒ်လာ်အံၤအသိးန့ၣ်လီၤ. ကိးသံကွၢ်အီၤဒ်လာ်အံၤအသိးန့ၣ်လီၤ. နီၣ်ဂံၢ် 1 ထံၣ်တၢ်သံကွၢ်အီၤမ့ၢ်နီၤ. ထံဂုၤကီၢ်ဂၤတၢ်ကရၢကရိတဖၣ်ဒီး ပိာ်မူးတ့ၤဝ့တဖၣ် ပၣ်ဃုာ်ပၣ်ဂီၢ်ဝဲဒီး BGF ခိၣ်နၢ်အဂၤတဖၣ် ဘၣ်ဃးဒီးတၢ်မၤဝဲတၢ်လံၣ်အီၣ်လီတၢ်လၢ ထံဂုၤကီၢ်ဂၤ အဝဲဒၣ်တၢ်မၤလိာ်မၤဃီၤအီၣ်ဆၣ်အကျိၤအကျဲ ကြားဖြတ် တၢ်ဖံးတၢ်မၤတဖၣ်အံၤ BGF တကပၤဆီၣ်ထွဲမၤစၢၤဒီး ဟံးန့ၢ်ဝဲတၢ်ဘံၣ်တၢ်ဘၢန့ၣ် Justice of Myanmar ပာ်ဖျါထီၣ်ဝဲအသိး နကဘှါရှဲတၢ်ဂ့ၢ်သ့ၣ်တဖၣ်အံၤ လၢနတဲဘၣ်ပှၤသ့ဧါ. လၢနကဘှါရှဲတၢ်ဂ့ၢ်ဝဲနတဲဘၣ်ပှၤသ့ဧါ. ဖဲန့ၣ် BGF အဝဲဒၣ်ဟီၣ်ကဝီၤခံဒံးယၤခိၣ် ဗိုလ်မှူးတေဝ့န့ၣ် က့ၤစံးဆၢက့ၤဝဲဒ်လဲၣ်. စံးဆၢက့ၤဝဲဒၣ်ဒ်အံၤမ့ၢ်နီၤ, ပဝဲဒၣ်နာ်က့ ပဘှါစဲတဘၣ်စ့ၢ်ကီးဘၣ် တဲဝဲဒၣ်, အိၣ်ဒၣ်တၢ်အဝဲသ့ၣ်တဲဝဲလီၤ, ဒီးကွဲးဝဲတၢ်ဂ့ၢ်တဖၣ်လီၤ. ပမ့ၢ်တဲတီတီန့ၣ် တၢ်ဂ့ၢ်လၢအဘၣ်ဃးဒီး ကၠါဖၠးတၢ်မၤအံၤ အခီပညီမနုၤလဲၣ်န့ၣ် တုၤခဲအံၤ လၢသူၣ်လၢသး လၢသူၣ်လၢသး သးလီၤကရဲသ့ၣ်ဖးတစု ပနၢ်တပၢၢ်ဒံးဘၣ် တဲဝဲဒၣ်မ့ၢ်နီၤ. တဲသဲကွဲကွဲပယီၤတဲမ့ၢ်နီၤ. ဆၢကတီၢ်ခဲအံၤဒုး ဘၣ်တၢ်ကွဲးထီၣ်တၢ်ကစီၣ်အကလုာ်ကလုာ်လီၤ. ဘၣ်ဃးဒီး casino တၢ်မၤ casino တၢ်မၤတကပၤနာ်က့ ပတနၢ်ပၢၢ်လီၤတံၢ်လီၤဆဲးစ့ၢ်ကီးဘၣ် တဲဝဲဒၣ်. တၢ်နီၢ်ကီၢ်တခီန့ၣ် ပဝဲဒၣ်သ့ၣ်တဖၣ်အံၤ အိၣ်ဒၣ်ပဒိးလဲလီၤဝဲဒၣ်ဟီၣ်ခိၣ်ကပံာ်တဖၣ်လီၤ. အဝဲသ့ၣ်ဟဲပှ့ၤလဲဝဲဒၣ်လီၤ. ဒီးအဝဲသ့ၣ်ဟဲမၤတၢ်မၤလီၤ. ဒီးအဝဲသ့ၣ်တဲဝဲလၢကမၤဝဲဒၣ် casino ဒီး ပဝဲနာ်က့ လၢခိၣ်တိဘၣ်ဃးဒီးကၠါဖၠးတၢ်မၤကဟဲကဲထီၣ်အသးန့ၣ် ပတသ့ၣ်ညါစ့ၢ်ကီးဘၣ်. ဒီးတၢ်အဂၤတမံၤလၢခံပထံၣ်ဝဲလၢ အဝဲသ့ၣ်တဖၣ် ဆီၣ်ဝဲဒၣ် computer န့ၣ် ဆီၣ်ဝဲဒၣ် computer န့ၣ်လီၤ. မ့ၢ်အမၤတၢ်မနုၤလဲၣ်ဒုး ပတသ့ၣ်ညါထွဲစ့ၢ်ကီးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးခံထံၣ်တထံၣ်တၢ်သံကွၢ်ကဒါအီၤဒီးမ့ၢ်နီၤ, ထံဂုၤကီၢ်ဂၤတၢ်ကရၢတဖၣ် တၢ်ကရၢကရိတဖၣ်အတၢ်ကွဲးဖျါထီၣ်လံာ်လဲၢ်ဘၣ်ဃးဒီး တၢ်မၤတလၢထံဂုၤကီၢ်ဂၤ ကိးမ့ၢ်တၢ်လံၣ်အီၣ်လီတဖၣ်ဒီး တၢ်ခီပတာ်က့ၤထံဂုၤကီၢ်ဂၤ အဝဲအကိးမ့ၢ်တၢ်သိၣ်တၢ်သီတဖၣ် အပတီၢ်တလၢတၢ်ဂ့ၢ်တဖၣ်လၢတၢ်ဂ့ၢ်ယဲၢ်အဃိ ထံဂုၤကီၢ်ဂၤ ကဟံးထီၣ်ဖီၣ်ထီၣ်ဝဲ တၢ်မူးတၢ်ရၢ် ကဟံးန့ၢ်ဝဲအဂ့ၢ်အဝီန့ၣ် နသု လၢနသုဖီခိၣ် လၢနသုကဟံးန့ၢ်ဝဲတၢ်ဂ့ၢ်တၢ်ဝီသ့ၣ်တဖၣ် လၢနသုတၢ်ကရၢကရိဖီခိၣ်န့ၣ် သုတကိၢ်တဂီၤယၤ ပှၤသံကွၢ်ဒ်န့ၣ်မ့ၢ်နီၤ. ဝဲန့ၣ် အဝဲ ဗိုလ်မှူးတေဝ့နီၤ BGF ဗိုလ်မှူးတေဝ့ က့ၤစံးဆၢကဒါဝဲဒ်လဲၣ်မ့ၢ်နီၤ, ပဝဲဒၣ်ဒုး ထံဂုၤကီၢ်ဂၤကဟံးပှၤအရ့ကဒီး ကဟံးပှၤအရ့ကဒီးထံ sorry ပဝဲဒၣ်ဒုးထံဂုၤကီၢ်ဂၤကဟံးပှၤအရ့ ကဒီးတဲာ်ကွံာ်ပတၢ်ဖံးတၢ်မၤအကျိၤအကျဲတဖၣ်ဒုး ပတကိၢ်တဂီၤဘၣ်. ပကဘၣ်ကိၢ်ဘၣ်ဂီၤန့ၣ် ကဘၣ်ကိၢ်ဘၣ်ဂီၤနာ်က့စ့ၢ်ကီး အကျိၤအကျဲတအိၣ်ဘၣ် တဲဝဲဒၣ်မ့ၢ်နီၤ. တၢ်ဂ့ၢ်တဖၣ်အံၤ ဒ်တၢ်ကစီၣ်တဲဝဲအသိးလီၤယၤ, အဝဲသ့ၣ် မ့ၢ်ပၣ်ဃုာ်န့ၣ် အဝဲသ့ၣ်ကကွဲးဝဲတၢ်ဂ့ၢ်လၢအဂ့ၤတဖၣ်လီၤ. ဒီးအဝဲသ့ၣ်တပၣ်ဃုာ်ဘၣ်အဃိဒီး အဝဲသ့ၣ်ကကွဲးဝဲတၢ်ဂ့ၢ်လၢအတဂ့ၤဘၣ်လၢပဖီခိၣ်န့ၣ်လီၤ တဲဝဲဒၣ်နီၤ. တဂ့ၤတဘၣ်လၢပဖီခိၣ်န့ၣ်လီၤ. ဘၣ်မနုၤလဲၣ်န့ၣ် မ့ၢ်တဲရှဲရှဲဖိန့ၣ် ပတၢ်မၤလၢပမၤတဖၣ်အံၤ မ့ၢ်ဒၣ်တၢ်တစဲးတမှဲးဖိ ပြံကဒံဒံပြီကဒီးဒီးဆံးဆံးဖိန့ၣ်လီၤ. ဆၢကတီၢ်ခဲအံၤလၢ ရွှေတြိဂံ ဟီၣ်ကဝီၤန့ၣ် ရွှေတြိဂံ သုသ့ၣ်ညါလီၤမ့ၢ်ဧါ, လၢကဲဝဲဒၣ် အဝဲဒၣ် လါ အဝဲ ထိုင်း ဒီး မြန်မာ ကီၢ်ဆၢသၢဒီး အဝဲဒၣ်ကိးသၢကိးလၢနပၤန့ၣ်မ့ၢ်နီၤ. ရွှေတြိဂံ ဟီၣ်ကဝီၤန့ၣ် တဲဝဲဒၣ် ဖဲန့ၣ်ပၤန့ၣ် တၢ်မၤဝဲဒၣ်ဒိၣ်ဒိၣ်မုၢ်မုၢ်နီၤ, casino တၢ်လီၢ်အကျိၤအကျဲ တၢ်တၤကျိၣ်တၤစ့အလီၢ်အကျဲဖးဒိၣ်လီၤဘီလီၤမုၢ်လီၤ. ပှၤဟံးတၢ်ကစီၣ် ပှၤမၤတၢ်ကစီၣ်တဖၣ် တထံၣ်ဘၣ် တထံၣ်ဝဲဘၣ်န့ၣ် တမ့ၢ်ဘၣ်. တၢ်လီၢ်ဟီၣ်ကဝီၤဝဲလၢန့ၣ် ကဘီယူၤမးကၠီၣ်လီၤန့ၢ်ဒံး ကဘီယူၤမးကၠီၣ်လီၤဝဲဒၣ်န့ၢ်ဒံးနီၤ တဲဝဲဒၣ် ကဘီယူၤမးကၠီၣ်လီၤန့ၢ်ဒံးလီၤ တဲဝဲဒၣ်မး တၢ်သ့ၣ်တဖၣ်အံၤအိၣ်စ့ၢ်ကီးလၢ တၢ်ဖံးတၢ်မၤတဖၣ်အံၤအိၣ်စ့ၢ်ကီးဝဲဒၣ်လၢဟီၣ်ခိၣ်ဒီဖျၢၣ်ထံကီၢ်ကိးဘ့ၣ်ဒဲးလီၤ. ကီၢ်အမဲရကၤထံကီၢ်နာ်က့အိၣ်ဝဲလီၤ. ထံဂုၤကီၢ်ဂၤအါဘ့ၣ်စ့ၢ်ကီးအိၣ်ဝဲလီၤ. ပဝဲဒၣ်ပသ့ၣ်ညါတၢ်ဂ့ၢ်အံၤအဃိ တၢ်မနုၤမးပတကိၢ်တဂီၤဘၣ်. ဒ်ထံဂုၤကီၢ်ဂၤမၤအသိးန့ၣ် ပဝဲစ့ၢ်ကီးပကစဲးမၤရုရုစ့ၢ်ကီးန့ၣ်လီၤ. တဲဝဲဒၣ်ရှဲလီၤဝဲန့ၣ် သနာ်က့ကီၢ်အမဲရကၤန့ၣ် state တနီၤနီၤတအိၣ်ဘၣ်နီၤ. အဝဲဒ်သိး Nebraska အံၤန့ၣ် နဟဲနုာ်လီၤ အဝဲ casino တအိၣ်ဘၣ်. Nebraska န့ၣ်မ့ၢ်နီၤ Nebraska တတူၢ်လိာ်ဘၣ်နီၤ အိၣ်ဒီးအိၣ်လၢ Iowa တပၤလီၤ. Iowa အိၣ်လၢ state ဂၤ state တနီၤနီၤအိၣ် တနီၤနီၤတအိၣ်ဘၣ်မ့ၢ်နီၤ. သနာ်က့ state ဖဲတဘ့ၣ်န့ၣ် လီၤလီၤနကီၢ်န့ၣ် တဝးဖးဖီညါမ့ၢ်နီၤ တနီၤနီၤမးဒိးန့ၢ်ဒံးနကီၢ်ဒံးမ့ၢ်နီၤ. အဝဲကီၢ်ပယီၤဒံး အဃိတၢ်န့ၣ် နကထိၣ်သတြီၤသးလၢပှၤထံပှၤကီၢ် သနာ်က့ပှၤဝဲဒၣ်န့ၣ် ပှၤအိၣ်ဒီးတၢ်သိၣ်တၢ်သီနီၤ. အဝဲဒၣ် ပှၤထံပှၤကီၢ်ဒ်န့ၣ်တမံၤ နဲနဲဟီဒ်န့ၣ် ထံနကီၢ်တအိၣ် အိၣ်လၢ တၢ်အဝဲသ့ၣ်အီၤတထံကီၢ်အိၣ်မ့ၢ်နီၤ. BGF န့ၣ် ပတဲလၢအထံကီၢ်အိၣ်သ့ ဘၣ်မနုၤဃိလဲၣ် အဝဲသ့ၣ်အီၤဒီး ကဲဝဲဒၣ်ပယီၤသုးလီၤမ့ၢ်နီၤ. ကဲဝဲဒၣ်မီၤစိရိၤသုးအဃိန့ၣ် ဘၣ်တၢ်ပၢဝဲသ့ၣ်လၢမီၤစိရိၤအဃိန့ၣ် ပတဲလၢအဝဲသ့ၣ်အိၣ်ဒီးထံကီၢ်သ့မ့ၢ်နီၤ. ဘၣ်မနုၤဃိလဲၣ် အသ့ၣ်အီၤတမ့ၢ်လၢကညီတကပၤမ့ၢ်နီၤ မ့ၢ်ဒၣ်မီၤစိရိၤသုးအဃိန့ၣ်မ့ၢ်နီၤ. Okay န့ၣ်လီၤ. တဲဝဲဒၣ် အဃိန့ၣ် အဝဲသ့ၣ်ကစဲးမၤဝဲဒ်န့ၣ်လီၤ. တကိၢ်တဂီၤဘၣ်နီၤ ပှၤထံဂီၤကီၢ်မၤဒီးမၤဝဲလီၤမ့ၢ်နီၤ. နီၣ်ဂံၢ်သၢထံၣ်တထံၣ် ဘၣ်ဃးဒီး စးထီၣ်လါမ့ၤ တုၤလၢလါအီးကထိဘၢၣ် လၢတၢ်ဟ့ၣ်ပလီၢ်ဝဲပှၤလၢအမၤတၢ်လၢ online တဖၣ် ပှၤထံဂုၤကီၢ်ဂၤလၢအဟဲမၤတၢ်တဖၣ် လၢတၢ်ကဘၣ်က့ၤက့ၤတၢ်ဟ့ၣ်ပလီၢ်ဝဲဒၣ်အံၤန့ၣ် မ့ၢ်တက့ၤဘၣ်န့ၣ် တၢ်ကဟံးန့ၢ်ဝဲသ့ၣ်ဂ့ၢ်ဝီန့ၣ် တၢ်ဟ့ၣ်ပလီၢ်ဖီခိၣ် တၢ်အိၣ်သးမၤက့ၤသးဒ်လဲၣ်. သုးခိၣ်တ့ဝ့ သံကွၢ်မးနီၤ, သုးခိၣ်တ့ဝ့က့ၤစံးဆၢကဒီးဝဲဒၣ်ဒ်လဲၣ်ဒီး ဒီပုၢ်ဒီဝဲၢ်တဲဝဲဒၣ်ဒ်အံၤ, တၢ်ဂ့ၢ်တခါအံၤအဖီခိၣ် မ့မ့ၢ်လၢပကဘၣ်ဟံးအဝဲသ့ၣ်ဂ့ၢ်ဝီဒီး ဘၣ်ဃးတၢ်ဂ့ၢ်အံၤန့ၣ် ပကဘၣ်က့ၤတၢၣ်ပီၣ်တၢၣ်ပီကဒါသဝီဒံးမး တဲဝဲဒၣ်မးနီၤ, သဝီဒံး ဆၢကတီၢ်ခဲအံၤဒုးလီၤလီၤဆဲးဒုး ပတဲဖျါတသ့ဒံးဘၣ် တဲဝဲဒၣ်. ဘၣ်ဆၣ်တၢ်ကီတခါလၢဘၣ်ဃးဒီးတၢ်မၤအံၤ အဝဲသ့ၣ်တဲဝဲ online game, ပှၤတဲဝဲဒၣ်လၢ online game ကၠါဖၠး တၢ်မနုၤလဲၣ်န့ၣ် ပဝဲဒၣ်နာ်က့ ပဝဲဒၣ်နာ်က့ပနၢ်တပၢၢ်ဘၣ်, computer တၢ်မၤနာ်က့ ပနၢ်တပၢၢ်စ့ၢ်ကီးဘၣ် တဲဝဲဒၣ်မးနီၤ. Computer တၢ်မၤနာ်က့ ပနၢ်တပၢၢ်စ့ၢ်ကီးဘၣ်. တၢ်ဂ့ၢ်ကဲထီၣ်သးအခါန့ၣ် အနီၢ်ကီၢ်ကီၢ်သပှၢ်ကတၢၢ်န့ၣ် ပလဲၤကွၢ်အဝဲသ့ၣ်တၢ်ဖံးတၢ်မၤတၢ်ဂီၤ တရူးတဖၣ်န့ၣ် တဲဝဲဒၣ်, ဒီးပသမံသမိးကွၢ်စ့ၢ်ကီးလီၤ. အဝဲသ့ၣ်ဆီလီၤ computer တဖၣ်ဒီးပထံၣ်စ့ၢ်ကီးလီၤ. အဝဲသ့ၣ်ဆီၣ်ဝဲပထံၣ်စ့ၢ်ကီးန့ၣ်လီၤ. တၢ်မၤတခါအံၤ နမ့ၢ်တမၤဖဲအံၤဘၣ်ဆၣ်သနာ်က့ နစိာ်ထီၣ်ဒီး computer တဖျၢၣ် နဟးမၤလၢတၢ်လီၢ်အဂၤ နလဲၤတရံးဝဲဒၣ် တၢ်လီၢ်န့ၢ်ဝးဝးန့ၣ်လီၤ. န့ၣ် ဝးသ့လီၤ. ဖဲနဘၣ်သးမၤန့ၣ် နလဲၤဆီလီၤ computer နမၤဝဲသ့န့ၣ် ဖျါဝဲဒၣ်ဒ်န့ၣ်လီၤ. ယဲယကွၢ်တၢ်အိၣ်သးန့ၣ် ဖျါဒ်န့ၣ် တဲဝဲဒၣ်. အဝဲသ့ၣ်တၢ်ဟူးတၢ်ဂဲၤတၢ်မၤန့ၣ် ဖျါဒ်န့ၣ်လီၤ. ဘၣ်ဃးဒီးအဝဲသ့ၣ်တၢ်မၤတဖၣ်အံၤ ပဝဲဒၣ်ပနၢ်တပၢၢ်စ့ၢ်ကီးဘၣ်န့ၣ်လီၤ. ဒီးနမီၤဆံၣ်သူးဖိမုၣ်ဂၤန့ၣ် လဲၤအိၣ်ကၠိလၢထံဂုၤကီၢ်ဂၤလဲၤမၤလိမတၤလီၤ. လဲၤမၤလိဘၣ်ဃးလၢဃဲခိၣ်ဧါသ့လီၤ. ဒီးအဝဲလဲၤဖျိကၠိကီၢ်အံၤကလဲၤ တၢ်လံၣ်ဝဲအံၤ ပှၤတလံၣ်ဝဲယဲနီၤ. နလံၣ်န့ၣ်တၢ်ဂၤတၢ် ပှၤပျုၢ်နဒုးအီၣ်မူးတသ့မးန့ၣ် အသ့ၣ်ညါဝဲဒၣ်တၢ်ခါဒုမးနီၤ. သနာ်က့ဒီး အဝဲတဲပၠးထံဖိကီၢ်ဖိလီၤမးနီၤ. အဝဲဒၣ် တသ့ၣ်ညါဘၣ်နီၤ, နီၣ်ဂံၢ် 4 ထံၣ် 1 ထံၣ် ပှၤသံကွၢ်ကဒါအီၤနီၤ, သံကွၢ်ကဒါအီၤနီၤ. ဘၣ်ဃးဒီးတၢ်လီၢ်ဟီၣ်ကဝီၤဖဲန့ၣ် ပှၤထံဂုၤကီၢ်ဂၤလၢအဟဲမၤတၢ်ဖဲန့ၣ်တနီၤ ဘၣ်တၢ်မၢဆူၣ်မၤစိၤမၤနၢၤမၤဃၣ်အီၤ အိၣ်ဝဲ မၤတရီတပါအိၣ်ဝဲ တၢ်ဂ့ၢ်အံၤအဖီခိၣ် တၢ်ပာ်ဖျါထီၣ် လၢတၢ်ပာ်ဖျါထီၣ်အပူၤဖျါဝဲဒၣ်န့ၣ် နအဲၣ်ဒိးတဲလၢအဂ့ၢ်ဒ်လဲၣ် သုးခိၣ်တ့ဝ့ ဝဲသံကွၢ်မးနီၤ. ပူၤတ့ဝ့ပျၢ်ထီၣ်ကဒီးဝဲဒ်နီၤ စံးဆၢဝဲဒၣ်ဒ်လဲၣ် တဲဝဲဒၣ် ပှၤမၤတၢ်ကစီၣ် ပှၤဟံးတၢ်ကစီၣ်ဖိတဖၣ်နာ်က့ ယဆိကမိၣ်ဒုး အဝဲသ့ၣ်တသ့ၣ်ညါဝဲတၢ်ဂ့ၢ်အံၤလီၤတံၢ်လီၤဆဲးဘၣ်န့ၣ်လီၤ. ပှၤဟ့ၣ်အဝဲသ့ၣ်တၢ်ကစီၣ်တနီၤ အဘၣ်ဧါ ကမၣ်ဧါ, ယဆိကမိၣ်ဒုးပှၤဟ့ၣ်တၢ်ကစီၣ်ကမၣ်အဝဲဒၣ်လီၤ. ပှၤဟ့ၣ်အဝဲသ့ၣ်တၢ်ကစီၣ်ကမၣ်ဒၣ်လီၤ တဲဝဲဒၣ်. လၢတၢ်ကမၤပှၤမၤတၢ်ဖိဒ်န့ၣ်ဒုး ပတဟ့ၣ်အခွဲးစ့ၢ်ကီးဘၣ်. ကၠီၣ်တဲၣ်မီၣ်သီဝဲၤဒၢးမ့ၢ်ဂ့ၤ, မလ့မီၣ်သီဝဲၤဒၢးမ့ၢ်ဂ့ၤ, ဘံယဲနၤမီၣ်သီဝဲၤဒၢးမ့ၢ်ဂ့ၤ, ခီပညီ သံရုံးသ့ၣ်တဖၣ်မးနီၤ မ့ၢ်ဂ့ၤ, လၢတၢ်ဂ့ၢ်အဖီခိၣ်အဝဲသ့ၣ်ဟံးန့ၢ်ဝဲမီၣ်သီအမံၤဒီး ပှၤဒီးဟဲဆှၢဃီၤဝဲဒၣ်ပှၤမၤတၢ်ဖိမ့ၢ်ဂ့ၤ, ပှၤထံဖိကီၢ်ဖိ အမံၤအသၣ်လၢပဒိးန့ၢ်အီၤ လၢတၢ်မၢဃုက့ၤသ့ၣ်တဖၣ်မ့ၢ်ဂ့ၤ, တုၤမ့ၢ်ပှၤမ့ၢ်ဆှၢလီၤအမံၤစရီတုၤလၢပအိၣ်န့ၣ် ပအိၣ်ဒီးပလူၤဃုက့ၤပှၤသ့ၣ်တဖၣ်ဒီးပဆှၢကဒါက့ၤအဝဲသ့ၣ်အိၣ်ဝဲလီၤ. ပက့ၤဆှၢက့ၤပှၤဒ်န့ၣ်တဖၣ်အိၣ်ဝဲအလီၢ်, ပဂံၢ်ဝဲဒၣ်အဘျီတဖၣ်အဘျီ ပဂံၢ်တဘၣ်စ့ၢ်ကီးလၢၤဘၣ်. ပဆှၢက့ၤအဝဲသ့ၣ်လၢအဝဲသ့ၣ်မီၣ်သီဝဲၤဒၢးလၢအဝဲသ့ၣ်ဘၣ်တၢ်မၢပဃုဒ်န့ၣ်န့ၣ်လီၤ. ခီဖျိထံကီၢ်အဂၤမီၣ်သီတဖၣ်ဆှၢန့ၢ်ပှၤအမံၤအသၣ်တဖၣ်လၢစရီပတီၢ်အဃိ, ပဃုန့ၢ်က့ၤအဝဲသ့ၣ်အပှၤသ့ၣ်တဖၣ်ညီဝဲန့ၣ်လီၤ. မ့မ့ၢ်ဒ်သိးမုၢ်ကီးပှၤတဲဝဲလၢ တၢ်မၤနၢၤမၤနး တၢ်မၤထီဒုၣ်ထီဒါ တၢ်မၤတရီတပါဒုး ပတီၢ်တုၤန့ၣ်ဒုး ပတမၤနီတဘျီဘၣ်. ပဝဲဒၣ်နာ်က့ပလဲၤကွၢ်ထီဘိလီၤ. တလါန့ၣ် ကအိၣ်ဝဲဒၣ်လွံၢ်ဘျီယဲၢ်ဘျီဃုဘျီန့ၣ်လီၤ. ပက့ၤဆှၢဝဲသ့ၣ်အပှၤဒ်န့ၣ်တဖၣ် ကအိၣ်ဝဲဒၣ်တဘျီ 15 ဂၤ ခံဂၤသၢဂၤအိၣ်ဝဲ အဘျီတဖၣ်လၢပဂံၢ်တလၢာ်ဘၣ်လီၤ တဲဝဲဒၣ်. ခီဖျိလၢယူၤ ခီဖျိနီၤ အအိၣ်ဒီးအမံၤအသၣ် ပၣ်ဃုာ်ဝဲဒၣ်လၢအ passport သ့ၣ်တဖၣ်လိၤအဃိ ပဃုဘၣ်အဝဲသ့ၣ်ညီန့ၣ်လီၤ. မ့မ့ၢ်လၢပကမၤဆူၣ်ကိးတ့ၢ်အဝဲသ့ၣ် တပျဲအဝဲသ့ၣ်ဘၣ်ဒုးတအိၣ်ဘၣ်. ဆၢကတီၢ်ခဲအံၤနာ်က့ ပှၤလၢအဘၣ်သးက့ၤတဖၣ်န့ၣ် ပဝဲဒၣ်ပအိၣ်ပၢ open ထီဘိလီၤ. တၢ်သူ computer တဘၣ်ဘၣ် open တဖျၢၣ်န့ၣ် မ့ၢ်ယကွဲးအါထီၣ်ဘၣ်နီၤ လၢတၢ်ကွဲးအဖီခိၣ် ပှၤသံကွၢ်အခါန့ၣ် အဝဲသ့ၣ်တဲကွဲးဖျါဝဲန့ၣ် open လီၤနီၤ. ဒီးဖဲလၢအဝဲသ့ၣ်နီၣ်စုတရူးခါန့ၣ် တဲဝဲဒၣ်တကျၢလံၤတကျၢလဲၣ်ဘၣ် လံာ်မဲာ်ဖျၢၣ်ဝဲကွဲးလီၤလၢကလီၤဝါကျိာ် တရူးကျိာ် ဒီးပယီၤကျိာ်တဖၣ်န့ၣ်မးနီၤ မတၤဂၤကွဲးဝဲလီၤမးနီၤ တၢ်တဖၣ်န့ၣ်မးနီၤ တရူးကစၢ်ကွဲးဝဲတကွဲးဝဲနီၤ. အဃိတၢ်န့ၣ် ပှၤသ့ၣ်တဖၣ်န့ၣ် တၢ်လံၣ်တၢ် နလံၣ်တၢ် နလံၣ်ဘျီဘၣ်တၢ်နီၤ. ဒီးဆၢကတီၢ်ခဲအံၤနာ်က့ ပှၤလၢဘၣ်သးက့ၤသ့ၣ်တဖၣ်ပ open လီၤ. တထ့တဖၣ်န့ၣ် တထ့တဖၣ်နာ်က့ ပတဲအဝဲသ့ၣ်လံ ပှၤမ့ၢ်ဘၣ်သးက့ၤန့ၣ် ပျဲက့ၤဃီ တဲဝဲဒၣ်မးနီၤ. ပမၢလီၤစ့ၢ်ကီးအဝဲသ့ၣ်လီၤ. က့ၤဒုး က့ၤဝဲကိးမုၢ်နံၤဒဲးန့ၣ်လီၤ တဲဝဲဒၣ်ဒ်န့ၣ်မးနီၤ. တၢ်ဂ့ၢ်ဝဲအဖီခိၣ်မးနီၤ. တၢ်သံကွၢ်ယဲၢ်ထံၣ်တထံၣ်မ့ၢ်နီၤ, တၢ်သံကွၢ်ယဲၢ်ထံၣ်တထံၣ်လၢပှၤသံကွၢ်န့ၣ် ပှၤထံဂုၤကီၢ်ဂၤလၢအဟဲနုာ်လီၤလၢကီၢ်ပယီၤတကပၤ ဟဲဝဲလၢကျဲတဘၣ်တၢ်သိၣ်တၢ်သီဘၣ်မ့ၢ်ဂ့ၤ, ဟဲနုာ်လီၤလၢ ဟဲနုာ်လီၤလၢတဘၣ်ဖိးမံသဲစးဘၣ် ဟဲနုာ်လီၤကျဲဝဲဒ်န့ၣ်တဖၣ်န့ၣ် အိၣ်စ့ၢ်ကီးဧါ. မ့တမ့ၢ်တခီ ပှၤဒ်န့ၣ်တဖၣ်န့ၣ် ဘၣ်တၢ်မၤစူၣ်မၤနၢၤအီၤလၢ တၢ်ဖံးတၢ်မၤအဖီခိၣ်န့ၣ် ဗိုလ်မှူးတင်ဝင်းတကပၤ ကသ့ၣ်ညါစံးဆၢက့ၤဝဲဒၣ်ဒ်လဲၣ် တဲဝဲဒၣ်မ့ၢ်နီၤ. ဒီးကအဲၣ်ဒိးစံးဆၢက့ၤဝဲဒၣ်ဒ်လဲၣ်မ့ၢ်နီၤ, သ့ၣ်ညါဝဲစ့ၢ်ကီးဧါနီၤ. ဒီးဝဲ ဗိုလ်မှူးတင်ဝင်း စံးဆၢကဒါဝဲဒ်လဲၣ်နီၤ, ပှၤဟဲနုာ်လီၤတဖၣ်ဒုး တမ့ၢ်ဝဲဟဲကျဲလၢအဘၣ်တၢ်သိၣ်တၢ်သီခဲလၢာ်ဘၣ် တဲဝဲဒၣ်. တနီၤဟဲခီဖျိဝဲကီၢ်ကၠီၣ်တဲၣ်ကီၢ်တကပၤ ဟဲနုာ်လီၤဝဲလၢအကစၢ်အကျိၤအကျဲဒၣ်ဝဲန့ၣ်လီၤ. ပှၤကဲဝဲဒၣ် without နီၤ, without ခီပညီန့ၣ် ပှဲၤစါမ့ၢ်ဂ့ၤ, ဒီးပှၤကဲဝဲ carry သ့ၣ်တဖၣ်အိၣ်ဝဲစ့ၢ်ကီး, ပှၤသ့ၣ်တဖၣ်အိၣ်ဝဲလၢ အိၣ်ဝဲဒၣ်ခံကလုာ်ကလုာ်လၢဟဲနုာ်လီၤလၢ ပတၢ်လီၢ်ဟီၣ်ကဝီၤန့ၣ်လီၤ. ခီပညီဟဲနုာ်လီၤဝဲဒၣ်ဘၣ်ဖိးမံသဲစးမ့ၢ်ဂ့ၤ, တဖိးမံသဲစးမ့ၢ်ဂ့ၤန့ၣ်လီၤ. တနီၤ ဒီး တယါဝံၤန့ၣ်လီၤ. တနီၤထံဂုၤကီၢ်ဂၤ အဝဲ တနီၤထံဂုၤကီၢ်ဂၤ အမီၢ်သီသ့ၣ်တဖၣ်နီၤ အဝဲသ့ၣ် ဟဲဆှၢဝဲဒ်န့ၣ် အိၣ်ဝဲစ့ၢ်ကီး ဟဲနုာ်လီၤကျဲဒ်န့ၣ်, ဒီးပှၤသ့ၣ်တဖၣ်န့ၣ်အီၤဒုန့ၣ် မၢပလူၤဖီၣ်က့ၤ ပှၤလၢဟဲနုာ်လီၤသ့ၣ်တဖၣ်ဒီးဆှၢန့ၢ်ပှၤအမံၤအသၣ်ဒ်န့ၣ်ဒီး ပက့ၤလူၤဖီၣ်ကဒါက့ၤဒ်န့ၣ်ဒုးအိၣ်ဝဲစ့ၢ်ကီးလီၤ. အကစၢ်ဟူးဂဲၤဝဲဒီး အသ့ၣ်နီၣ်ကစၢ်ဟူးဂဲၤဝဲတသ့ဖဲအသ့ဒီးက့ၤဝဲဒ်န့ၣ်အိၣ်စ့ၢ်ကီးလီၤ. ဒီးခါလၢဟဲလၢလီၢ်ခံအံၤန့ၣ် အဝဲသ့ၣ်ဟူးဂဲၤဖံးအီၣ်မၤအီၣ်က့ၤဝဲ ဘၣ်ဂီၢ်ဒီးက့ၤဝဲတနီၤနီၤ အသထ့က့ၤဆှၢက့ၤအဝဲသ့ၣ် ဒီးတနီၤနီၤန့ၣ် သထ့ဆှၢန့ၢ်အဝဲသ့ၣ် မ့ၢ်တဲလၢဆဲဆဲန့ၣ် အဝဲသ့ၣ် ဘၣ်တၢ်ထုးထီၣ်န့ၢ်အဝဲသ့ၣ်အကျိၣ်အစ့လၢအသထ့ဒီး အဝဲသ့ၣ်က့ၤဘၣ်ဂ့ၤဝဲဒၣ်လၢအသ့ၣ်ကစၢ်ဒၣ်ဝဲ carry ဖီခိၣ်န့ၣ်လီၤ. ပတကိးတံၢ်အဝဲသ့ၣ်စ့ၢ်ကီး ပတကိးတံၢ်တ့ၢ်အဝဲသ့ၣ်စ့ၢ်ကီးဘၣ် တဲဝဲဒၣ်ဒ်န့ၣ် စံးဆၢက့ၤဝဲဒ်န့ၣ်မ့ၢ်နီၤ. နီၣ်ဂံၢ်ဃုထံၣ်တထံၣ်န့ၣ် ပှၤသံကွၢ်ကဒါအီၤမ့ၢ်နီၤ. ဆၢကတီၢ်ခဲအံၤ သုးခိၣ်တ့ဝ့ဧၢ, BGF ပၢဆှၢဟီၣ်ကဝီၤန့ၣ် နတယာ်ကွၢ်ပှၤထံဂုၤကီၢ်ဂၤ ဟဲနုာ်လီၤ ဟဲနုာ်လီၤမၤတၢ်န့ၣ် နီၣ်ဂံၢ်ကအိၣ်ဒံးထဲထဲလဲၣ်နီၤ ပှၤသံကွၢ်, ဒီးတဲဝဲဒၣ်ဒ်အံၤမ့ၢ်နီၤ. အဂၤ 10,000 ဘျဲၣ်ဒုးကအိၣ်တီၢ်ဒံး တဲဝဲဒၣ်, အဂၤ 10,000 ဘျဲၣ်ဒုးကအိၣ်တီၢ်ဒံးလီၤမ့ၢ်နီၤ တဲဝဲဒၣ်မ့ၢ်နီၤ. ခီဖျိတနီၤန့ၣ် က့ၤလီၤစှၤဝဲလံအဃိ အဝဲသ့ၣ်က့ၤဝဲကယီကယီလီၤ. တနီၤ တမ့ၢ်ပှၤလၢအဟဲနုာ်လီၤဘၣ်လၢတၢ်သိၣ်တၢ်သီဘၣ်သ့ၣ်တဖၣ်န့ၣ် ဘၣ်က့ၤက့ၤဝဲလၢ carry အကျဲန့ၣ်လီၤ. အဝဲသ့ၣ်နာ်က့ မ့ၢ်တဲရှဲရှဲန့ၣ် သထ့ဃုန့ၢ်က့ၤအဝဲသ့ၣ်ကျိၤကျဲ, ဒီးသထ့ငါန့ၢ်အဝဲသ့ၣ် carry လၢယိၤကီၢ်တကပၤမ့ၢ်ဂ့ၤ, ကီၢ်ပယီၤတကပၤမ့ၢ်ဂ့ၤ, carry အိၣ်ဝဲဒၣ်ခံကပၤလၢာ်န့ၣ်လီၤ. ပဝဲဒၣ်နာ်က့ ပသ့ၣ်ညါထွဲတၢ်ဂ့ၢ်ထဲန့ၣ်ပတီၢ်လီၤ. လၢအဂၤန့ၣ်န့ၣ် ပတသ့ၣ်ညါထွဲတၢ်ဂ့ၢ်လၢၤဘၣ်. ဒီးလၢလီၢ်ခံကတၢၢ်တထံၣ်ပှၤသံကွၢ်ကဒါအီၤမ့ၢ်နီၤ. ဆၢကတီၢ်ခဲအံၤ ဘၣ်ဃးဒီးထံဂုၤကီၢ်ဂၤ ကရၢတဖၣ်အတၢ်တဲဖျါထီၣ်တၢ်ဂ့ၢ်တဖၣ်လၢ လၢနသုအဖီခိၣ်အံၤ နမ့ၢ်အဲၣ်ဒိးတဲကဒါစံးဆၢက့ၤကဒါက့ၤတၢ်ဂ့ၢ်န့ၣ် အိၣ်တမံၤမံၤဧါန့ၣ် နတဲဖျါသ့ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ယအဲၣ်ဒိးစံးဆၢက့ၤဒ်အံၤလီၤ တဲဝဲဒၣ်. ယဲနာ်က့ ယတဲတဘၣ်လၢၤစ့ၢ်ကီးဘၣ် တဲဝဲဒၣ်မ့ၢ်နီၤ. ဗိုလ်တင်ဝင်းတဲဝဲဒၣ် သးနာ်က့သးအဲၣ်ဒိးစံးဆၢဒ်အံၤလီၤ. သးနာ်က့သးတဲတဘၣ်စ့ၢ်ကီးလၢၤဘၣ် တဲဝဲ. အါတက့ၢ်န့ၣ် တၢ်ကရၢကရိ တၢ်ကစီၣ်ခဲလၢာ် လၢ ခဲလၢာ်ကိးဖုဒဲးဃၣ်ဃၣ်န့ၣ် လၢကလံၤကျါတဲဖှိၣ်ဝဲပှၤမ့ၢ်ဂ့ၤ, ထုးထီၣ်လံာ်မ့ၢ်ဂ့ၤ, ဘိးဘၣ်ရၤလီၤဒီးတဲဖှိၣ်ပှၤလၢကျဲဘိဘိန့ၣ်လီၤ. ကျဲဘၣ်ဂ့ၤတဘၣ်ဂ့ၤ တဲဖှိၣ်ပှၤလၢကျဲခဲလၢာ်အဃိ, လၢသးကက့ၤစံးဆၢက့ၤတၢ်အဂီၢ် တၢ်လီၤတိၢ်လီၤဆီဒုတအိၣ်လၢၤနီတမံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် BGF သုးခိၣ်တ့ဝ့အကစၢ်တဲဂ့ၤဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ခီပညီန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုန့ၣ် အဝဲဒၣ် ပကတဲဒ်လဲၣ် အဝဲ အံၤအဝဲဒၣ်သံကွၢ်အခါန့ၣ် အဝဲက့ၤစံးဆၢဝဲမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်သုကနၣ်ပၠးဂ့ၤ ဝဲသုတၢ်ဂ့ၢ်တၢ်ကျိၤမ့ၢ်နီၤ, တၢ်ဂ့ၢ်တၢ်ကျိၤဝဲမ့ၢ်နီၤ လၢပတဲပၠးဝဲဒၣ် အဝဲယတမ့ၢ်လၢယတဲပိၢ်တဲစးနီတဖျၢၣ်ဘၣ်. ဒ်သိးလၢအံၤအဝဲဒၣ်သံကွၢ်အသိးဒီး အဝဲယက့ၤစံးဆၢက့ၤ ယက့ၤကွဲးကျိးထံဒီးယဖးမုၢ်မုၢ်နီၢ်နီၢ်ဒ်အဝဲတဲဝဲအသိးလီၤမ့ၢ်နီၤ. အဝဲန့ၣ်လီၤနီၤ. အဝဲန့ၣ်ဒု ပတတဲလၢအဂ့ၢ်လၢၤဘၣ်နီၤ, ပှၤတနီၤနီၤဒု လၢအရ့ဘၣ်ဒီး အဝဲ ပိာ်တ့ဝ့နီၤ. ပိာ်တ့ဝ့န့ၣ်အီၤဒုန့ၣ် တမ့ၢ်တ့ဝ့လၢသုးက့တၢဘၣ်နီၤ, သုးက့အိၣ်နွံဘ့ၣ်ကီၢ်သူလ့ၤပူၤန့ၣ် တ့ဝ့မ့ၢ်အိၣ်ဖုးလၢ BGF တ့ဝ့ဒ်နီၢ်နွံတ့ဝ့ဒု မ့ၢ်နကဘၣ်ရ့နီၤ, တ့ဝ့မံၤဒိၣ်မးမး တ့ဝ့ တၢ်လၢ တ့ဝ့ BGF ဘၣ်က့ၢ်လၢမံၤဒိၣ်လီၤ, မံၤဒိၣ်ရၤမးနီၤ, ဘၣ်ဃးလၢလံၣ်တပၤန့ၣ်န့ၢ်တပှၢ်လီၤနီၤ. အဃိတၢ်ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီကဒီးမ့ၢ်နီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တၢ်ဘျုး.